လၢတၢ်န့ၣ်အဃိသတးဒီး မုၢ်မဆါတနံၤညါအံၤ ပသးသမူဒၣ်လဲာ် ပတပာ်ဒိၣ်ပာ်ကဲအီၤလၢ ပအိၣ်လၢတၢ်ကီတၢ်ခဲ တၢ်တမုာ်တံာ်တာ်ဒီး တဘျီတခီၣ်ဒီး ပထံၣ်ထံၣ်ဆံးလီၤက့ၤပတၢ်အိၣ်မူ ပမၤကစၢ်ယွၤအတၢ်ဖံးတၢ်မၤ လၢနံၣ်ဧိၤလါဧိၤသ့ၣ်တဖၣ်အပူၤ, အီၣ်တကုအီတလၢ ဒူဖိသဝီဖိတၢ်အိၣ်ဖှိၣ်ဖိ အိၣ်မူမုာ်မုာ်ခုၣ်ခုၣ်လီၤ. မၤတၢ်ဂ့ၤဂ့ၤဘၣ်ဘၣ်လီၤ. ဒီးဒ်ယသဝီဖိယဲန့ၣ်န့ၣ် လၢညါခီန့ၣ် အိၣ်သံအိၣ်ဂၤတဘၣ်တဲတဂ့ၤ, တဘုၣ်လၢ်မီၢ်ဒီးမး တနါစိအီၣ်ဝဲဧၢ, ဘၣ်ဆၣ်ဝဲန့ၣ်ဒီး ဘၣ်ဖှီၣ်ဘၣ်ယာ် ဘၣ်ဃံးဘၣ်စ့ၤလၢမုၢ်မဆါတနံၤအဃိသတးန့ၣ်ဒီး တၢ်ဂ့ၢ်လၢယပာ်လီၤအီၤ, ဒီးခဲအံၤန့ၣ် ယကွဲးက့ၤလံာ်ယိၤၡူန့ၣ်လီၤ. လံာ်ယိၤၡူအဆၢဒိၣ် 23 န့ၣ်လီၤ. ဒီးအဝဲတဲဒၣ်လၢ ပှၤလၢသုကျါတဂၤကဒုးဃ့ၢ်ပှၤ 1000 လီၤ. ပတၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ် တဂၤတမ့ၢ်တၢ်အဆံး, သူၣ်ထီၣ်ဘီမုၢ်အဂံၢ်ထံး, တဂၤန့ၣ်တမ့ၢ်တၢ်အဆံးဘၣ်. ပကဘၣ်သူၣ်ထီၣ်က့ၤ ပပှၤကလုာ်, ပဘၣ်သူၣ်ထီၣ်က့ၤပတၢ်စူၢ်တၢ်နာ်, ပဘၣ်သူၣ်ထီၣ်က့ၤဘီမုၢ်အဂံၢ်ထံးလီၤ. ပတမ့ၢ်ပှၤအဆံးဘၣ်. လၢပတချုးအိၣ်ဖျဲၣ်ဒီး ပဘၣ်တၢ်ဃုထၢတံၢ်ဃာ်ပှၤ, လၢပကအိၣ်မူအိၣ်စီအိၣ်ဆှံ, တသံၣ်သူမီၢ်ကျး, အဝဲလၢအ့းဖ့းစူးအဆၢဒိၣ် 1 ညါပူၤန့ၣ်တဲဒၣ်, လၢပတချုးအိၣ်ဖျဲၣ်ထီၣ်လံ, ကစၢ်ယွၤကတဲာ်ကတီၤန့ၢ်ဃာ်တၢ်လၢပဂီၢ်, ဒ်ဝံယံးရမံယၤအသိးန့ၣ် ယပာ်လီၤနၤ လၢနကထဲးထီၣ်တၢ်အဂီၢ်, နကမၤလီၤပှီၢ်တၢ်အဂီၢ်, နကသူၣ်ထီၣ်က့ၤတၢ်အဂီၢ်. အဃိသတးန့ၣ်ဒီး ပတၢ်အိၣ်မူန့ၣ်န့ၣ် လၢပတချုးအိၣ်မူ ပတချုးအိၣ်ဖျဲၣ်ထီၣ်န့ၣ် ကစၢ်ယွၤန့ၣ် တိာ်ပာ်တၢ်ကျဲၤတၢ်လၢပဂီၢ်, ဒီးဒ်ယတဲတဘျီဘျီအသိးလီၤ. ပကအိၣ်ဖျဲၣ်ထီၣ်ခ့ခါဆၢကတီၢ်န့ၣ် ဘၣ်လၢပှၤကလုာ်ပှၤကညီ, ဒီးအဝဲတၢ်ဒုးတၢ်ယၤလၢတၢ်ဘၣ်ဃ့ၢ်မှံဟးဖျိး, ပဘၣ်ဃ့ၢ်ဘၣ်ဟး ယဘၣ်လဲၤအိၣ်ဖျဲၣ်ထီၣ် လၢဒူသဝီအဂၤတဖျၢၣ်, ဘၣ်ဆၣ်ယစံးဘျုးကစၢ်ယွၤ, ဘၣ်မနုၤလၢယတချုးအိၣ်ဖျဲၣ်ထီၣ်န့ၣ် ယပၢ်န့ၣ် ယုၢ်တဂၤန့ၣ်ယမံၤ, မ့ၢ်လၢတၢ်တတီတလိၤအိၣ်အဃိသတးန့ၣ်ဒီး အဝဲတဲဒၣ်လၢ ဖိတဂၤအံၤမ့ၢ်အိၣ်ဖျဲၣ်န့ၣ် အဝဲဆၢဒၣ်လၢကမ့ၢ်ပှၤလၢကျၢၤတီ, ဒီးအဝဲယုၢ်န့ၢ်ယၤ, ဒီးဖဲန့ၣ်ယတအိၣ်ဖျဲၣ်ဒံး, ယမ့ၢ်အိၣ်ဖျဲၣ်ဒီးကဲထီၣ်အပိာ်မုၣ်ဒုဒီး ကကဲလီၤနီၢ်ကျၢၤတီ, မ့ၢ်လၢအပိာ်ခွါဒီး ကဲလီၤစီၤကျၢၤတီ ဒီးပဒိၣ်ထီၣ်ဒီးတၢ်တကူတလၢအဂီၢ်, တၢ်ဆူးတၢ်ဆါ, ဒီးတဘျီတခီၣ်မိၢ်ဆါနးနးကျံၤကျံၤ, ပှၤဟဲခိးလၢဟံၣ်ညါပူၤ, မိၢ်မ့ၢ်သံန့ၣ် ပှၤကစ့စိာ်ယၤ, ပှၤကလုၢ်ဖိက့ၤယၤ, မိၢ်အီၤန့ၣ် အနုၢ်ထံတလၢ, ပှၤမ့ၢ်ဟးလၢကျဲခိၣ် ပှၤအနုၢ်ကၢကၢန့ၣ် အဝဲပှၤကိး ဟဲဒိ, ဟဲဒုးအီၤယဖိနုာ်ဝဲ ယဖိတအိၣ်, တၢ်ဒ်န့ၣ်အသိးပဘၣ်လဲၤခီဖျိ, ဒီးတၢ်လၢ အခီပညီန့ၣ် နိၣ်မီၢ်အိၣ်ဒၣ်အီၤန့ၣ် အိၣ်ဒၣ်နီၣ်ဝ့ထံလီၤ. ဘၣ်ဆၣ်မ်န့ၣ်ဒီး ကစၢ်ယွၤတိာ်ပာ်တၢ်လၢပဂီၢ်, အဝဲတဂၤဘၣ်တဂၤ တဂၤဘၣ်တဂၤ, စီၤမိၤၡ့အိၣ်ဖျဲၣ်ထီၣ်ခ့ခါဆၢကတီၢ်န့ၣ် မ့ၢ်ဆၢကတီၢ်လၢပိာ်ခွါ လၢအိၣ်ဖျဲၣ်ထီၣ်န့ၣ် ကဘၣ်တၢ်မၤသံအီၤလီၤ. ဘၣ်ဆၣ်မ်န့ၣ် အမိၢ်အပၢ်ခံဂၤန့ၣ် လီၤစၢၤလၢပှၤလ့ၤဝံအဒူၣ်, ဒီးကွၢ်ဝဲဖိတဂၤန့ၣ် လီၤအဲၣ် လီၤအဲၣ်, ပမၤသံအီၤတဘူၣ်ဧၢ, လီၤအဲၣ်လီၤကွံအါအံၤလီၤ. ဒီးပာ်ခူသူၣ်ဝဲဒၣ်, ထိၣ်လီၤထွံဝဲဒၣ်လၢချံဖိ ရှဲဖိအကျါ, ဒီးလၢခံဒီးအဝဲနီၢ်ပၤမုၣ်ထံၣ်န့ၢ်, ဒီးနီၢ်ပၤမုၣ်လုၢ်ဖိက့ၤအီၤ, အဃိသတးန့ၣ်န့ၣ်ဒီး တဂၤတမ့ၢ်တၢ်အဆံး, သးသမူတဖျၢၣ်လီၤ. တဂၤအိၣ်ဒီးအစိကမီၤ, တဂၤန့ၣ် နမ့ၢ်ကွၢ်က့ၤလၢ leadership အညါပူၤန့ၣ်န့ၣ်, လံာ်စီဆှံဒီတဘ့ၣ်ညါန့ၣ်မ့ၢ်ဒၣ် leadership လီၤ. ဒီးကစၢ်ယွၤကမၤတၢ်န့ၣ် အဝဲဃုထၢထီၣ်ဝဲဒၣ်ပှၤတဂၤတဂၤတဂၤ, တဂၤတမ့ၢ်တၢ်အဆံး, သူၣ်ထီၣ်ဘီမုၢ်, ယွၤအဘီအမုၢ်, တၢ်စူၢ်တၢ်နာ်အဘီအမုၢ် စီၤအၤဘြၤဟၣ်, စီၤအၤဘြၤဟၣ် ကစၢ်ယွၤသူၣ်ထီၣ်လၢစီၤအၤဘြၤဟၣ်, စီၤအၤဘြၤဟၣ်န့ၣ် အပၢ်စီၤတ့ရၤန့ၣ် မ့ၢ်ဒၣ်ပှၤဘါထီၣ်တၢ်ဂီၤတၢ်ဖီၣ်လီၤ. ဆၣ်က့န့ၣ်ဒီး ကစၢ်ယွၤဃုထၢထီၣ်အီၤ ဒ်သိးအဝဲကကဲထီၣ်တၢ်နာ်အပၢ် အၤဘြၤဟၣ်ဧၢ, ဟးထီၣ်လၢနထံနကီၢ်, ဟးထီၣ်လၢနဒူနသဝီ, ဟးထီၣ်လၢနဘူးနတံၢ်ဆွေမျိုး, နဟးထီၣ်လၢနဒူနသဝီ, နဟးထီၣ်လၢနဘူးနတံၢ်ဆွေမျိုး, နဟးထီၣ်လၢနအိၣ်တၢ်အလီၢ် နကမၤအီၣ်မနုၤလဲၣ်. အခဲအံၤဒ်သိးဒီး ရွှေ့ပြောင်းရေးန့ၣ်နီၤ, လဲၤဆူန့ၣ်ဧါ လဲၤဆူအံၤဧါ, ပဝဲ ရွှေ့ပြောင်းခဲဒ်ဒီး တၢ်ဒုးတၢ်ယၤ, နလဲၤဆူန့ၣ်ဒီးတၢ်ဒုး, နလဲၤဆူအံၤဒီးတၢ်ကီတၢ်ခဲ, ဘၣ်ဆၣ်က့စီၤအၤဘြၤဟၣ်ဒ်ဒီးကစၢ်ယွၤ မၢအဟးထီၣ်, အမ့ၢ်လၢ်လၢအကထိလီၤ. လဲၤဆူကီၢ်တဘ့ၣ်လၢယကဒုးနဲၣ်နၤ, ယကဆိၣ်ဂ့ၤနၤ, ယကဒုးကဲထီၣ်ပှၤတကလုာ်ဖးဒိၣ်, ယကပာ်ထီၣ်ထီနမံၤ, နကဘၣ်တၢ်ဆိၣ်ဂ့ၤပှၤကလုာ်ခဲလၢာ်ခဲဆ့န့ၣ် ကဘၣ်တၢ်ဆိၣ်ဂ့ၤလၢနပူၤလီၤ. တဂၤတမ့ၢ်တၢ်အဆံး, သူၣ်ထီၣ်ဘီမုၢ်အဂံၢ်ထံးလီၤ. ကစၢ်ယွၤချုးဝဲဒၣ်ပှၤတဂၤ လၢကသူၣ်လီၤအံၣ်စရ့လးအဘီအမုၢ်, ဒီးအဝဲထံၣ်ဝဲဒၣ်လၢစီၤဒၤဝံး, စီၤဒၤဝံးသူၣ်ထီၣ်အံၣ်စရ့လးအဘီမုၢ်, ဘီမုၢ်လၢအဒိၣ်ဝဲ, အိၣ်ဒီးအစိကမီၤ, မၤနၢၤကွံာ်က့ၤဘီမုၢ်ခဲလၢာ်ခဲဆ့မတၤမး ကွၢ်ထီၣ်တဘူၣ်, ပဘၣ်ဆူၣ်လီၤပှၤခိၣ်ခဲလၢာ်ခဲဆ့လီၤ. ဒီးအဝဲပၢဘၣ်တၢ် ဒ်စီၤပၤဖးဒိၣ်တဂၤအသိး, ဒီးအဖိခွါစီၤၡလိၤမိၣ် ထီၣ်က့ၤအပၢ်အလီၢ်. အဃိသတးန့ၣ်န့ၣ်ဒီး ပတၢ်အိၣ်မူန့ၣ် ထံၣ်အံၤထံၣ်ဆံးလီၤက့ၤပသးတဂ့ၤ, လၢပတၢ်အိၣ်အသးတၢ်မၤအသးခဲအံၤအဖီခိၣ် ထံၣ်အံၤထံၣ်ဆံးလီၤက့ၤပသးတဂ့ၤ.